ဟဲစိာ်တၢ်ဆံဆဲၣ်ပူ တၢ်ဆိၣ်ဂ့ ဟဲစိာ်တၢ်ဆံဆဲၣ်ပူ လၢယၤတၢ်လုၢ်ဟံၣ်ပူ တၢ်ဆိၣ်ဂ့ၤ တၢ်လူၤပိာ်နၢ်ကံၢ်တၢ်စု ဟဲစိာ်တၢ်ဆံဆဲၣ်ပူ ဆူယၤတၢ်လုၢ်ဟံၣ်ပူ တၢ်ဆိၣ်ဂ့ၤ တၢ်လူၤပိာ်နၢ်ကံၢ်တၢ်စု တနံၤညါအံၤဝံၤဒီးလံ, ဘါယွၤဝံၤဒီးလံ, ဘါယွၤဝံၤလၢ 1 နၣ်ရံၣ်မံးနံး 10, ပယီၤဟဲဘါယွၤန့ၣ်, အပယီၤဝဲကိးလံ, ပယီၤဟဲဘါယွၤနီၢ်လိၤ จอวยพรครับ จออวยพร จออวยพรครับผม จออวยพรครับ ပှၤပယီၤဆီလီၤယၤဒ် ဘၣ်လီၤဒိပှၤမၤဟိးဘူၣ်ဒီးယၤကိာ်ဘိ, မၤဟိးတဲဘူၣ်ယၤ, မၤဟိးကိာ်ဘိတဲဘူၣ်ယၤ, နဲနမၤဟိးဘူၣ်, ဝဲတဘၣ်တၢ်နီတမံၤ, ဝဲခိၣ်သၣ်ခံဟိးဝဲဒီး, ဝဲန့ၣ်မၤဟိးဝဲတဘူၣ်ဘၣ်, တၢ်ဝဲဒၣ်တမ့ၢ်ကျဲဒီး လဲၤထီၣ်ဝဲဒၣ်န့ၣ်နီၤ, ဟါ ဘၣ်ဘါယွၤလၢဟံၣ်ဝံၤမးနီၤ, ပှၤမ့ၢ်ယါကိၢ်ထီၣ်နၤ ယတပာ်ဘၣ်, နခိၣ်သၣ်ခံဟိးယၤန့ၣ်, အီၣ်ဝံၤမး ဘၣ်ဘၣ်ကွၢ်, နတဲန့ၣ်ဘၣ်လီၤ, အတဘၣ်ဘၣ်, နတဲန့ၣ်ဘၣ်လီၤ တဘၣ်ယၤလီၤ, ပှၤစံၣ်လီၤ, သးပှၢ်မၤမ့ၢ်ထံ တူၢ်ပၠးဒီးယၤခီ, တူၢ်ပၠးဒီးယၤ, တူၢ်ပၠးဒီးယၤခီဒီး တူၢ်တူၢ်တူၢ် န့ၣ် တရူး, အဝဲလဲၤကး ပှၤတခါ, သးပှၢ်နံၤဒဲဆူၣ် လီၤ, ဒဲဆူၣ်ဝဲသးခုဝဲဒီး, လဲၤဒ့တၢ်န့ၣ်, ဒ့လၢယၤ, တဒ့လၢၤဘၣ်, နကဒ့အီၤ သရၣ်ဒိၣ်အတၢ်ဒိးအံၤ တလီၤတဲာ်လၢဖးတပူၤဧါ, ဝဲက, ပှၤတီ, ပှၤတမၤနၤတၢ်နီ ဘၣ်လၢပာ်မၤတၢ်လီၢ်အဝဲပဟ့ၣ်တ့ဟံၣ်, နဟံၣ်ဒီးမး, ဘၣ်ပာ်မၤတၢ်လီၢ်, ဘၣ်သးအီၣ်ကိၣ်တယိာ်လံဒီး, လဲၣ်, ဒီးနကနၣ်ဒ်သိးပှၢ်ဒီး, အိၣ်ဘၣ်သူ, သူရ့ဟးသံ, ခီဒ်ခဲကမၣ်, တလါတဘျီ, က့ၤကးလၢပှၤမုၣ်ကရၢခိၣ်, ယၤနၤကၢ်သိးနၤယၤ, လၢတၢ်သးခုကစီၣ်ဘၣ် report ဘၣ် report ယၤလၢပှၤယတဲယၤတဘၣ်ဒီး, တဲဘၣ်, ဘၣ် report ထီၣ်ဝဲတၢ်ဘူၣ်တၢ်ဘါလီၤ, ဘၣ် report ထီၣ်မနုၤလီၤ, ဘၣ်တီၣ်ထီၣ်လၢ, ခ့နုာ်ကမံးတံာ်ခိၣ်အိၣ်, ဝဲဒိၣ်ပှၢ်လ့ပီၤကီး, ဝဲဒိၣ်ပှၢ်, ကီး, ဒိၣ်ပှၢ်လ့ပီၤ ပှၤသ့ၣ်နီၣ်ဘၣ်နၤဒ်, ဝဲဒိၣ်ပှၢ်လ့ပီၤ, လၢဝဲလီၤ, ဟါ ပှၤကကိးနုာ်နၤဟံၣ်ပူၤဝဲ, အီထံကျီ, ပူယီၢ်တၢ်အံၤ အီဒီးမီၢ် အီဒီးကသံၣ်ကသ့ၣ်, အီမနုၤလဲၣ်, အီကသ့ၣ်, ပှၤဒီး, မၤဃံမဲာ်တဂ့ၤနီၤ, ကဘၣ်နီၤ, နီၢ်မၤဃံမိၢ် နီၢ်မၤဃံပၢ်န့ၣ်, ဃုတဘၣ်ယဲလဲၣ်, ယတၢ်လီၤမၢ်လံ အီအိၣ်တ့ၢ်လၢကါ, ဘုးလီၤ, ဝဲချ့မးန့ၣ်အတုၤဝဲ, နပၢ်အီၤဒၣ်အံၤ, ကနၤလီၤ အနၢ်ကုဂၤန့ၣ် ဘီဘီမး အီတနၤခါ နမၤလီၤဖဲအံၤ, လၢ, ဖုယီၢ်ကမၤန့ၢ်နၤဘိဝဲလဲၣ် ဖုယီၢ်ကးဆီၣ်နၤဒၣ်လဲၣ်, ဝဲတအီလၢ ဝဲန့ၣ်တအီလၢ အိၣ်ဟံၣ်မဲာ်ညါ ပှၤကိးဟဲအီၣ်ဒၣ် နတအီဒၣ် လၢတၢ်ခါန့ၣ်နမၤ, ပှၤမုၢ်ကရၢ, သီလါတဘျီန့ၣ်, မ့ၢ်ဝံၤအဘၣ်ဒံးဖီၣ်ကျိၣ်စ့အိၣ်တခါန့ၣ်မး, လၢဘျီစးဆဲး, လါတဘ့ၣ်ပှံၤသီလၢလၢဝဲန့ၣ် တၢ်သးခုကစီၣ်လီၤ, ဘၣ်ဘၣ်န့ၣ် တချုးတၢ်သးခုကစီၣ်မ့ၢ်ထံ အဝဲသ့ၣ်မ့ၢ်ဆိးကစရီဆိဂ့ၤ, ဆိဝဲတရူးလီၤ, တဝံၤတဝၣ်ဒီး မဟါ, မၤဝဲတရူးလီၤ, ကစၢ်စရီဘ့ၣ်ပဆိးတနၣ်ရံၣ်ခံနၣ်ရံၣ်, အါလီၤ ကၠီၤစဲး ကၠီၤစဲးမၤတဘၣ်ဘၣ်န့ၣ် အဝဲ report ဝဲဒီမိၢ်ခံဂၤန့ၣ်မနၤ, အကိး, လံာ်န့ၣ်ဟဲကၠီၤတလၢာ်ဘၣ် ပာ်လၢအဒဲန့ၣ်, အန့ၣ်လီၤ, တဖီၣ်လၢနီတဘျီလၢၤဘၣ်, ကဘၣ်ဝံၤမး, ဝံၤဝဲထးခါကနၣ်ဒီးတဘိအိၣ်တဘိ, လၢထးအိၣ်တဘိအံၤ, အဝဲမၤဝဲဒီးဟဲက့ၤသၣ်ဖံးနီၤဒီးလံာ် မ့ၢ်သၣ်ဖံးနီၤ မ့ၢ်မၤဝဲဒ်လဲၣ်တဲတဘၣ်ဝဲဒီး, လၢပှ့ၤထးခါဖဲလဲၣ်, တကနၣ်တၢ်တဘျုးဘျီလံ, ပှၤမၤလီၤကဒံဒါသၣ်ဖံးနီၤ ဖုယီၢ်အကပှ့ၤကါတခိၣ်မီၢ်သၢကလး, ဖုယီၢ်, ကါတခိၣ်သၢကလးလီၤ ပှၤကဆါန့ၣ်, ပှၤကဆါန့ၣ် ပှၤကဆါန့ၣ် ကလဲၣ်, သးပှၢ်ဖိကၠူၣ်ဝဲ, နဟးထၢမနုၤလဲၣ် ပတၢ်ကတၢၢ်ဘၣ်တၢ်ပဲာ်လိကွၢ်, ကွၢ်တံၢ်ဘၣ်ပဲာ်လိလဲၤကူၣ် ကတၢၢ်ဘၣ်သးဝဲလဲၤကူၣ်လီၤ. အ့ၣ် ထိၣ်ဖဲတၢ်ပြံဒီးယူၤထီၣ်န့ၣ်, အညၣ်ဖိဝဲ, ဖုယီၢ်ဟးက့ၤဟးဒီးခီၣ်ကရဲကရဲ, ပှၤဝၤခိးသၣ်ဖုယီၢ် မ့ၢ်အီၣ်ဘၣ်ထံလၢာ်ဒီး, တၢ်ဘှံးသးကဘျါ, တဲဘၣ်, ခိးထံဃဲလၢဆဲပူၤခါန့ၣ်, ဃဲတံၢ်ဆဲပူၤခါန့ၣ်, နဘၣ်အိးထီၣ် တမၤဒီးလၢာ်ဒီးလီၤန့ၣ်, ပှၤဝၤပဃးဝဲလဲၤကူၣ်ဒီး, မ့ၢ်နဟဲဘါယွၤ, ဝဲပခီၣ်ဖံးဂ့ၤမးန့ၣ်, ပလဲၤပှ့ၤလၢဘူၣ်ပူၤတနၤန့ၣ်မး, နခီၣ်ဖံးဂ့ၤယဲန့ၣ်နီၤ ကျၢၤတံၢ်ခီၣ်ဖံး, ဘူၣ်တလၢၤကါ, ဘၣ်ဒီးလဲၣ် ပှၤလဲၤတအ့လီၤဆဲးလီၤမနုၤလီၢ်လံ, လဲၤကွၢ်လၢတၢ်ထိးအဝဲ ပလဲၤကွၢ်, နဟးတမုာ်, ကၠိပသၣ်ကၠိလဲၤကွၢ်တၢ်ထိး, နၣ်ရံၣ်ဘၣ်ဒီးဟဲက့ၤ, မ့ၢ်ဆဲးကဲၤလၢ, နဆဲးကဲၤ, ယဟံၣ်မဲာ်ညါန့ၣ်ဧါ, နမဲာ်ချံန့ၣ်တၢ်အၢဖျိးလံ, တဖိးယဲဒီးယၤနာ်က့ပရၤ, တနီၤကွၢ်ကနၣ်ထံဒၣ်, ပရၤကွံာ်ပသံယၤဒ်မ့ၢ်ဘၣ်မဲာ်တူၢ်အူအီၣ်လၢယီၤ, အီထံချီခဒါဝံၤဒီးလီၤစံၣ်လၢာ်လီၤ, အီတဘျုးခဒါဝံၤဒီးပှၤမၢပြိတပြိလီၤ, ဆဲးကဲၤတခိၣ်လၢတသ့ၣ်ညါနီတဘျီ, ဝဲဆဲးကဲၤကစၢ်, နအိၣ်ဖဲလဲၣ်တီလဲၣ်, အီဝဲပျံၤလီၤမံၤလံ, ကဲ, မုၢ်ဘၣ်ထံဒီးဟဲလၢယဲ, တၢ်သီအံၣ်ခါ, တၢ်သီအံၣ်ခါကိးလၢပှိၢ်ယၤလဲၣ်, မ့ၢ်ဧါ, နမဲာ်ပသံလဲၣ်, မုၢ်ဂၤဒါအိၣ်ဒံးမုၢ်နီၤတဲ, တက့ၤဒံးမ့ၢ်ဒီး, က့ၤမး က့ၤ, က့ၤတၢ်, မ့ၢ်န့ၣ်, တၢ်သီအံၤခါ, တၢ်သီအံၤခါမၤနၤကတံၤဟးက့ၤတၢ်ကၠီ, အခါ, တၢ်သီအံၤခါ, နဒ့က့မ့ၢ်လီၤကယါနၤ, အဝံၤဧါ, လီၤကၠီ, မ့ၢ်ဧါ, ခါဝဲ, လၢယမုၢ်ဂၤဒါန့ၣ်, လၢမုၢ်ဂၤဒါ မုၢ်ဂၤဒါ, မုၢ်ဂၤဒါမၤဃုာ်နၤပ့ၤ, နပီၤဂုၢ်အဲၣ်, အဝံၤလီၤ, အဝံၤကလီၤ, ယမုၢ်မၤ ယမုၢ်ဃ့န့ၣ်ဒီး, အနတဲနကပှ့ၤဘၣ်စဲးကဲ ဃ့ပှ့ၤဘၣ်စဲးကဲ ငါငါ က့အီၤအိၣ်နီဘၣ်န့ၣ်, ဝံၤလီၤဘၣ်, အံၤအိၣ်တခါနၤဝံၤလီၤဘၣ်, ကလီၤန့ၣ်, လဲၤဖဲလဲၣ်ခိၣ်လီၤ, အဖးဒိၣ်ခိၣ်န့ၣ်, ဟးက့ၤကီၢ်ချၢခိၣ်န့ၣ်, သီၣ်ဝဲတန့ၢ်ဒီး, ဒိၣ်အီၤဒီး, ခါအဲမၤကဘၣ်ခါဖးဒိၣ်, တၢ်ခါအံၤ, နမ့ၢ်မၤဒီးတကိးကၤသၣ်န့ၣ်, တခါလၢၤဘၣ်, ဟလဲၤခီၣ်ဖံးခဲ, တဲလၢဒီး, ဒီးနစဲးကဲသိက့နီၤ နမ့ၢ်ဒီးယစဲးကဲ, အိၣ်ဒီးဆံးဒီးလံ, တဲဝဲဒ်လဲၣ်, ဖုယီၢ်တဲ ကဒါဖဲအီၣ်မီၤဝံၤဒီး ပှၤစဲးယိဒီးဘၣ်တၢ်မီၤကုာ်, ကဒါဖဲအီၣ်တဘျုးဝံၤဒီး ပှၤမၢခါလီၤဒီးခါလီၤဒီး, ကဒါဖဲအီၣ်မ့ၤဝံၤဒီး ပှၤခွံခွးဒီး, အဝဲတၢ်ဒုး, အဝဲတၢ်ဒုး, တဘၣ်ဘၣ်, နအီၣ်ယၤ, တခါနီၤလီၤဝံၤ အဝဲအီၣ်ဝံၤလၢတၢ်, ပှၤလီၤလီခီပူၤန့ၣ်, ပှၤလီခီပူၤန့ၣ်, အဝဲပာ်လီၤလၢတၢ်ခါန့ၣ်, လဲၤကၠီယစဲးကဲန့ၣ်, သိသိဘၣ်ဒီး နကလဲၤဖဲလဲၣ်, ဖဲလဲၣ်တီလီၤ, ဟါ, မတၤတဂၤခီၣ်ဖံးလီၤန့ၣ်, ဟးဟ့ၣ်ဒၢးဒၢးတလံ, ခီၣ်ဖံးခီၣ်ဖျီၣ်ဘၣ်မၤတဘၣ်, နဲနခီၣ်ဖံးမး, ပျၢ်ဝံၤလံ, ပယီၤအီၣ်တၢ်သီအံၤခါပၢပၢ, ယတံၤမနၤက ယလဲၤလီၤအိၣ်ကၠိလၢခိၣ်ဒီဘျီ ညၣ်ဆံၣ်နၢလံယၤမ့ၢ်ဧါ, နၢလံယၤ, နနီၢ်ဝါညၣ်ဆံၣ်ဘျဲဘျီ, အတၢ်န့ၣ်လိၣ်ဖးဒိၣ် မဟါကၠီအီၣ်ဝံၤဒီးဟီအံၤအိၣ်လီၤဘျဲးဘျဲး, နမ့ၢ်မၤအီၣ်ကဒါလီၤမ့ၢ်ဧါ, ဘၣ်က့ၤတဲဟဲက့ၤကၠီဒၣ်ကမၤအီၣ်, တၢ်သီအံၤခါနအီၣ်ဝံၤက့မနီၤ, အဝဲ ပှၤဖီဒီးအထံန့ၣ် အီၣ်ဃိးကၢ်သိးန့ၣ် အီၣ်ဃိးဝဲထံ ပှၤတၢ်သီအံၤခါ, တကိးခါသး, တကိးခါသးမ့ၢ်ဘၣ်, တကိးကးသး, ဟိပံၤ, ကဲ ကွၢ်ဒီးဖုယီၢ်မ့ၢ်ခဲ, ဖုယီၢ်မ့ၢ်ဝံၤဧါ ဖုယီၢ်, တၢ်သီအံၤခါန့ၣ် ကၢ်ယုၢ်နီၤ, နကၢ်နၤ, ခဲအံၤဘၣ်နီၤဝံၤဧါ, လၢဘၣ်ဖုယီၢ်သ့ၣ်အီၣ်မ့ၤ, အီၣ်မ့ၤဧါ, မ့ၢ်ဘၣ်, အီၣ်မ့ၤတၢ်သီခါယၤ အီၣ်ယၤ, လါဝဲထဲလီၢ်ခံန့ၣ်, နီၢ်မ့ၢ်ဒီးဘီၣ်သိၣ်, နနီၢ်မ့ၢ်ဒီးမတၤလီၤ. အလဲၤဆၢဒၣ်မိၢ် တဲဝဲဒၣ်မ့ၢ်အကွၢ်အနီၢ်ဟံၣ် အနီၢ်သီၣ်ထီၣ်ဆံးကညီအံၤ ဖးန့ၣ် ကွၢ်ဖုယီၢ်ဒံး ကွၢ်ဖုယီၢ်ဒံး, ဖုယီၢ်န့ၣ်ဆံးကညီဖးန့ၣ်လီၤ. ဆံးကညီအဒီးဆၢဒဲးမိၢ်ဒ်သိးသိးလီၤအယီၢ်. သီၣ်တၢဝဲ နကွၢ်ဆံးကၤကီၤလၤ ပျီဆဲးကျၢၤဒၣ်. မိၢ်သးထံၣ်သးလဲၤဆၢဒဲးက့လီၤလၢတဂၤအံၤ. ဆၢဒဲးမး, ငွါ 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 တကွၢ်ထီၣ်တၢ်လဲၣ်. ဟဲလၢဘၣ်ဒဲး, တကပူၤ တမ့ၢ်ဘၣ်, အဝါ, สวัสดีค่ะ တၢ်လီၤတၢ်န့ၣ်, အီၣ်ဒီးဘီတကျီမး, အအီၣ်မနုၤလီၤ. ဘၣ်ဘၣ်မွး, ဘၣ်ဘၣ်မွး, မွး မွး မွး, no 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 no, ဟဲနိစဲး နိစဲး, ဟဲနိစဲးကဲ, နိစဲး, နိစဲး နိစဲး, နိစဲး, ဆဲးလီၤနီၤ, ထံနီၤဘျီၣ်ဝဲအီၣ်လၢအခံပူၤဖျါအီၤ, ဘၣ်ဘၣ်, ကစၢ်အိၣ်ခိးဝဲသ့ၣ်န့ၣ်, ကစၢ်လဲၤအီၣ်လၢဆဲးကျၢၤဒီး ပအီၣ်ဒၣ်တနံၣ်န့ၣ် အီထံချီဘၣ်ယဲ, အီလၢထံချံဧါ, ဆ့မိၢ်လါ, ဟးဒူဒူဝဲ, ဒူဒူ, ဒူဒူ, လၢခီဒီး ဖုယီၢ်အပရံသးပှၤတဲကၠိဝဲဒၣ်, ဖုယီၢ်ပရံသးအိၣ်လၢ phone န့ၣ် က့ၤတုၤလၢကၣ်ဆနၣ်ပူၤလံလံ, အတုၤဘၣ်တၢ်ကူၣ်အိၣ်န့ၣ်လဲၣ် တတုၤလၢဘီကီး, ဖုဒါ တုၤလၢမုၢ်ကါလံ, တုၤလၢမုၢ်ကါလံ, အိၣ်တ့ၢ်ဘီကီးဒီးမုၢ်ကါလံဘိလီၤဒီး, ဘိဝဲ, တဘျုးဘိဖဲလဲၣ်ပတၢ်အံၤကလဲၣ်, မ့ၢ်ယၤ, န့ၣ်ဖုယီၢ်ပရံသးလၢန့ၣ် ဖုယီၢ်ပရံသး, ဝံၤလၢ, တုၤလံ, တုၤလံ, တၢ်ခုၣ်ဒ်ဒီး, ဘၣ်ဘၣ်, ဖိနမ့ၢ်န့ၣ်, ယမ့ၢ်ဒီးနီၤ, ပလဲၤစဲးကဲလဲၣ် ယမုၢ်ဃ့လီၤ, နံၣ်ဆံသၢဆံ, ဖုယီၢ်, ဖုယီၢ်, နလံၤခီၣ်ဖံးနီၤ ပှၤဟ့ၣ်လီၤ, အလဲၤပှ့ၤဖဲမဟါတဟါလီၤ, နကသးပ့ၤနီၣ်မး, မ့ၢ်သးပ့ၤနီၣ်က့ၤလီၤကၠီၤလၢကီၢ်ပယီၤဟ့ၣ်တဒၢယၤ နလံၤ, အလၢဝဲကဲသး, ဘၣ်လီၤဒီး, ဒီးဝဲဘၣ်ဝဲ, ဝဲနီၤ, hello, hello မထူအံၤ အီလဲၣ် ကူန့ၣ်မ့ၢ်တကဲးဖးဆါတကဲး, ဖုယီၢ်အံၤ အီၣ်မီၢ်ခံဘိလံ, စံၣ်လီၤတြီ ဆံးလၢမကျဲ, ဖဲမ့ၢ်အံၤအိၣ်ဒိၣ်လဲၣ်ယၤ, က့ၤဆိဘၣ် ယလဲၤလီၤဆှၢယမိၢ်ဘၣ်သ့ၣ်သ့ၣ် ဟဲထီၣ်ကၠီၤန့ၣ်နၤသ့ဒီး, တတီၤနၤဖိဘၣ်နီတမံၤလၢဝဲရဲၣ်နီၤ, နအီဝံၣ်လၢဟဲ, အီဝံၣ်လၢတဟဲ, ဟဲပအီဝံၣ်လၢအက့ၤ, နအီဝံၣ်လၢ ကဲ, တနံၤညါ ပကထံၣ်ဘၣ်ဖုယီၢ်ဟဲဘါယွၤဝံၤလီၢ်ခံ မံနီၤအိၣ်ဘှံးအိၣ်သါ အီၣ်တၢ်သီခါတပကၢ်လၢ, ဝံၤဧါ, အတနၢအုၣ်ဘၣ်နၤ, ယံာ်လံကဲဒီး, တၢ်ပအိၣ်တၢ်ပာ်ဟးဃုခးအီၣ်တၢ်သီ, တအိၣ်ဝဲနီၤ, မ့ၢ်အိၣ်ဒီးအီၣ်ဘၣ်န့ၣ် တၢ်သီၣ်န့ၣ် ပအိၣ်ကျိးဒ်လဲၣ် ဆၢသီညါ, ဆၢအါမ့ၢ်လၢတၢ်သီၣ်န့ၣ်, လီၤနစ့လၢာ်လံ, က့အိၣ်တ့ၢ်နီၣ်ဘၣ်လၢယၤ, က့ကံကျါ, ပရံသးအိၣ်တဂၤန့ၣ်မ့ၢ် လၢတဲဝဲ သီလၣ်ဝဲကဆှဲန့ၢ်အက့န့ၣ် အမံၤဒ်လဲၣ်, နပရံသးတဂၤန့ၣ် တဲဘၣ်ဘၣ်, ဖုယီၢ်အပရံသးဘၣ်အံၤ, လၢလါအဲၣ်အိၣ်တဂၤက့ တဲဝဲကဆှၢမ့ၢ်ကနီၤလီၤဒီးနဖိဟံၣ်ဖိဃီဖိ, တၢ်ဂၤန့ၣ် တထံၣ်နီတဘျီလၢၤ, ယဟ့ၣ်လီၤဝံၤလံ 10, တဲဘၣ် ယတနီၣ် နပရံသးဂၤ, အိၣ်လူၢ်ဘၣ်န့ၣ်, ယတသ့ၣ်ညါက့အမံၤပယါလဲၣ် တနီၣ်, အဝဲသ့ၣ်အိၣ်မုၢ်နၤဃီခဲအံၤ, အတဲလၢဘျီန့ၣ် မုၢ်ထူၣ်ခါလီၤဘၣ်ယၤ, ကွၢ်လၢဘၣ်ယၤ နကမၤလီၤ, ဖဲလဲၣ်နထီၣ်ညါအိၣ်, ဖဲလဲၣ်နထီၣ်ညါ, နကဒိးသံဒီးလၢ်, ဖုယီၢ်အိၣ်ကနး, ဖုယီၢ်ဆါသၣ်, ဘၣ်လီၤဆါန့ၣ်လီၤ, ဆါဒီဒုယါန့ၣ်, ဒီဒုနကဆါဆါလီၤ, ဃုမၢယဲဘီ, ပှ့ၤန့ၣ်ဆၢမိၢ်ပာ်လၢပထီဘိ, ဟီ,